Hello, နဟူဧါ, နဟူလီၤမးန့ၣ်, နမ့ၢ်ဟူဒီး တဲနၤမ့ၢ်ဒိၣ်ကဲနီၤ ဂံၢ်ဖိဘါဖိမ့ၢ်ဘၣ်ဂီၤဒံးကီး, ဖဲန့ၣ် 30 ဘျဲၣ်ကလီၤ, လၢကစၢ်ယွၤဘျုးအဖှိၣ်ဒ် ကနၣ်သးဒ် ပ့ၤနမဲာ်ဒ်လဲၣ်, မ့ၢ်ကန့ၣ် ဂီၤလၢအဂ့ၤနီၤ, မ့ၢ်ဂီၤလၢအဂ့ၤ, နတဲ အိၣ်ဆူလါစဲးလီၤယၤ, အိၣ်ဆူလါစဲးလီၤ, မ့ၢ်အိၣ်ဆူလါစဲးန့ၣ် တဂီၤအံၤန့ၣ် အဝဲဒီး သးအိၣ်အဆိဒီးသးအိၣ်ဆၢဂ့ၤဘၣ် ယခိၣ်ယနၢ် ယပှၤကလုာ် လၢအရၤလီၤသးလၢဟီၣ်ခိၣ်ဒီဘ့ၣ်လၢထံဆၢကီၢ်ဆၢထံလီၢ်ကီၢ်ပူၤ, အဝဲတၢ်လီၢ်အိၣ်လၢ တၢ်လီၢ်မ့ၢ်အိၣ်လၢပကဘၣ်ပဲာ်ထံနီၤဖး လၢတၢ်လီၢ်မ့ၢ်အိၣ်မး လၢတၢ်မ့ၢ်ကြၢးလၢပကဘၣ်ဟ့ၣ်ဂံၢ်ဟ့ၣ်ဘါက့ၤပခိၣ်ပနၢ်ပှၤကလုာ် လၢပခိၣ်ပနၢ်လၢအဆၢထၢၣ်လၢတၢ်မ့ၢ်တၢ်တီ လၢအတဲတၢ်ဒီးပကနၣ်လၢ အမ့ၢ်န့ၢ်ဂံၢ်န့ၢ်ဘါလၢသုးဖိသံၣ်ဖိ လၢထံဖိကီၢ်ဖိ ဒီးအပှၤကလုာ်ဒီတကလုာ်ညါအဂီၢ်ဒီး ကြၢးလၢပကဘၣ်ဆီၣ်ထွဲဒီးပကဘၣ်ဆီၣ်ထွဲလီၤ. အဃိန့ၣ်တဂီၤအံၤန့ၣ် ယအဲၣ်ဒိးသံကွၢ်နၤလၢ အဝဲပနၢ်ဟူဘၣ်လၢ အဝဲ သုးရိၣ်မဲခိၣ်ခံအတၢ်စံးတၢ်ကတိၤလီၤလၢ KPTV ပူၤန့ၣ် နကနၣ်တဂၤန့ၣ် နဟံးန့ၢ်ဒီးနပဲာ်ထံနီၤဖးအီၤန့ၣ် ကသ့လၢကျဲဒ်လဲၣ် တဘိဒ်သိးထံဖိကီၢ်ဖိကမျၢၢ် ပပှၤကလုာ်အါဒံအါဂၤကနၢ်ဟူဘၣ်အါထီၣ်ဝဲ ဒီးတၢ်ကန့ၢ်ဂံၢ်န့ၢ်ဘါက့ၤအီၤဧါ, မ့တမ့ၢ်ဃီဒီးတနီၤကျါန့ၣ်ဒီးတန့ၢ်ဂံၢ်န့ၢ်ဘါအဃိန့ၣ် ယအဲၣ်ဒိးလၢနတဲအါထီၣ်တၢ်ဂ့ၢ်ဂၤန့ၣ်တကဲးမး လၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်တဂၤန့ၣ် အတၢ်စံးတၢ်ကတိၤ အတၢ်တိာ်သူၣ်ပာ်သးလၢအပှၤကလုာ်အဖီခိၣ်န့ၣ် ဒီးနတဲခါန့ၣ် အဝဲ ဒီးပယဲကနၣ်ဒ်အဝဲ တၢ်ပကတဲဒ်လဲၣ် ခိၣ်နၢ် ပကတဲအခိၣ်နၢ်ဝဲလဲၣ် ကဲဒီးပှၤသးပှၢ်အီၤတဂၤ ပှၤဖးဒိၣ်အီၤတဂၤဒ်တဲဒ် ပကနၣ်အီၤဒ်အဝဲအိၣ်ဒီး က့ၤကၠီဒီးလၢပှဲၤလီၤမး ဒီးလၢအဝဲတၢ်တဲအဖီခိၣ်န့ၣ် ဆိကမိၣ်သးလၢအဝဲတၢ်တဲအဖီခိၣ်ဒီးအဝဲ မ့ၢ်အိၣ်မူဒ်အတၢ်တဲဒ်အဝဲန့ၣ်ဒ်ဆိကမိၣ်သး အကမၣ်လီၤတအိၣ်ဘၣ် မနုၤအဃိလဲၣ် အဝဲန့ၣ် တမ့ၢ်တဲလၢအဝဲထံၣ်ကဒါထဲအနီၢ်ကစၢ်ဘၣ် တဂၤဘၣ်, ဒီးအဝဲထံၣ်ကဒါဝဲန့ၣ် ယဆိကမိၣ်သးဝဲန့ၣ်အိၣ်ဒီးတၢ်ဒိသူၣ်ဒိသးလီၤ. အဝဲအိၣ်ဒီးတၢ်ဒိသူၣ်ဒိသးဒီးမ့ၢ်ဝဲဒၣ်ခိၣ်နၢ်ဖးဒိၣ်တဂၤလၢပှၤပာ်လုၢ်ပာ်ပှ့ၤအီၤဒီးပှၤပာ်လုၢ်ပာ်ကဲအီၤဒိၣ်မး, ဒီးလၢအဝဲတၢ်တဲအဖီခိၣ်န့ၣ်န့ၣ် အဝဲန့ၣ် တဲဝဲဒၣ်လၢ တၢ်ဆၢကတီၢ်ခဲအံၤန့ၣ်န့ၣ် အဝဲန့ၣ်န့ၣ် တၢ်လၢပကဘၣ်ဟ့ၣ်ဂံၢ်ဘါန့ၣ် ပကဘၣ်ဟ့ၣ်ဂံၢ်ဘါလီၤ. ဒီးတၢ်လၢပကဘၣ်ဘှီလီၤပသးအလီၢ်မူန့ၣ် ပကဘၣ်ဘှီလီၤလီၤ. တၢ်လၢတၢ်ကမၣ်န့ၣ် နမ့ၢ်ပာ်ဘံၣ်ပာ်ဘၢနီၣ်က့န့ၣ် အတဘၢဘၣ်. ဘၣ်ဆၣ်သနာ်က့န့ၣ် နမ့ၢ်ပာ်ဘံၣ်ပာ်ဘၢ နမ့ၢ်မၤကန့ၣ် အကမၣ်အါထီၣ် အကမၣ်ဒိၣ်ထီၣ်လီၤ. အန့ၣ်ပမ့ၢ်သ့ၣ်ညါလၢပတၢ်ကမၣ်လံန့ၣ် ပမ့ၢ်ဘှီဆိအီၤန့ၣ်န့ၣ် မၤက့ၤဂ့ၤစဲးဖိ, အဝဲပမ့ၢ်တမၤကန့ၣ် အဝဲတဲဝဲ တုၤလၢတၢ်ပၢၢ်ဆၢန့ၣ် ကတုၤလၢအမဲာ်ဘူးလီၤ အဝဲတဲဝဲန့ၣ်, မ့ၢ်ထီ အဝဲန့ၣ်ဒ် ပကဲအီၤမိၢ်ပၢ် ပကဲခိၣ်နၢ်တဂၤဒ် ပတၢ်ကတိၤကဘၣ်အိၣ်န့ၣ်, ပမ့ၢ်တဆိကမိၣ်ဒိသူၣ်ဒိသးဘၣ်န့ၣ်ဒ် တၢ်ပၢၢ်ဆၢကတုၤကဲကလၢအမဲာ်ဘူးလီၤ. နာ်က့န့ၣ် အဝဲမ့ၢ်တဲတဘျီဘျီန့ၣ် အဝဲန့ၣ်န့ၣ် အကစၢ်န့ၣ်တဲလီၤနီၤ, ပကဲခိၣ်နၢ်န့ၣ် တဘၣ်မ့ၢ်လၢ ထံဖိကီၢ်ဖိသ့ၣ်တဖၣ်ကဘၣ်ပျံၤဝဲဘၣ်. ပှၤလၢအကဘၣ်ပျံၤပှၤန့ၣ်မ့ၢ်ဒၣ်ပဒုၣ်ပဒါလီၤ. အဝဲန့ၣ်န့ၣ် အကစၢ်တဲလိၤလိၤလီၤ. အဝဲန့ၣ်န့ၣ် ဒီး ဒ်သိးလၢအတၢ်တဲဖီခိၣ်န့ၣ် ဆိကမိၣ်သးခိၣ်နၢ်တနီၤလၢပှၤမၤတံၤမၤသကိးတၢ်အကျါမ့ၢ်ဂ့ၤ ဒီးတၢ်ကရၢကရိတခါဂ့ၤတခါဂ့ၤမ့ၢ်ဂ့ၤ ဒီး ထံဖိကီၢ်ဖိကမျၢၢ်မ့ၢ်ဂ့ၤ ဒီးပှၤအါဒံအါဂၤ ပှၤကညီလၢဟီၣ်ခိၣ်ဒီဘ့ၣ်ဒီဖျၢၣ်မ့ၢ်ကနၣ်ဘၣ်ဒ် ဆိကမိၣ်သးဒ် အဝဲန့ၣ်ဒ် ပထီဒါဒ်အလီၢ်တအိၣ်ဘၣ်ဘၣ် မနုၤအဃိလၢအဝဲန့ၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်န့ၣ်မး ပှၤကိးဂၤဒဲးန့ၣ်တဲသ့ ဒ်သိးမၤတၢ်ကစံၣ်ကစီၣ်မ့ၢ်ဂ့ၤန့ၣ် မၤသ့ ဘၣ်ဆၣ်သနာ်က့န့ၣ် သုတမ့ၢ်လၢ မၤဒီးဟးတဲနါစံၣ်နါစိၤဂီၤလၢဒ်သိး အသူၣ်ဒိၣ်သးဒိၣ်န့ၣ် ဟီဒ်အဝဲန့ၣ်ဒ် အတမ့ၢ်ဂီၢ်ဘၣ် အကစၢ်တဲမး ကြၢးလၢဘၣ်ဟ့ၣ်ဂံၢ်ဘါလီၤန့ၣ် ဘၣ်ဟ့ၣ်ဂံၢ်ဘါ ခိၣ်နၢ်န့ၣ် ပမ့ၢ် ထံဖိကီၢ်ဖိကမျၢၢ်တနီၤန့ၣ် တူၢ်တၢ်တဲတၢ်တဘူၣ်ဘၣ်န့ၣ် အိၣ်ဒီဒူၣ်တဲ အဝဲန့ၣ်န့ၣ် တၢ်လၢတကြၢးတူၢ်ဘၣ်သ့ၣ်တဖၣ်န့ၣ် နမ့ၢ်တတူၢ်ဘၣ်န့ၣ် နဘၣ်တဲ နဘၣ်တဲဒီးမ့ၢ်တဲလၢတၢ်ဖီခိၣ် တၢ်ခိၣ်နၢ်မ့ၢ်ဂ့ၤ ဒီးပှၤမၤတ့ၢ်အိၣ်သ့ၣ်တဖၣ်ကဘှီလီၤအသး အဝဲန့ၣ်ဒ် ယဆိကမိၣ်သးလၢယဂီၢ်ဒီး ယတဲအါန့ၣ် တဲတသ့က့ၤဘၣ်နီၤ, ကဘၣ်လၢမ့ၢ်အဲၣ်ဒိးကနၣ်ဂၤလဲၤကနၣ် KTV န့ၣ်နီၤ, အဝဲတဲတၢ်နီၤ, ပတၢ်ပီးတၢ်တဲန့ၣ် ယဆိကမိၣ်တၢ်လၢမ့ၢ်တဲလၢ ကလၢအကျိာ်လၢအခီခီလၢပကဆိကမိၣ်လၢ ဖဲဖရဲလီၤမး, အဝဲန့ၣ်ဆိကမိၣ်သးဝဲကနၣ်ဝဲသ့ပျီပျီလီၤ, ဒီးအဝဲတဲအနံၤလိၤလိၤလီၤ, တဲလိၤလိၤမၤလိၤလိၤလီၤ, အဃိသတးန့ၣ်ဒုး ဆိကမိၣ်သးဒုး ခိၣ်နၢ်ကန့ၣ်ဒုး ယဆိကမိၣ်သးဒုး အါတက့ၢ်လၢပှၤ အဲၣ်ဘၣ်အီၤ, ဒီးပှၤ ကဟုကယာ်အီၤ, ဒီးတနီၤဒီးဘၣ်ဃ့ တကွံာ်တညါအီၤတၢ်လၢအဂီၢ်အိၣ်ကအိၣ်ဒီး ဆိကမိၣ်သးကဲမုၢ်ကဲပှၢ်ကဒီးဝဲ ခိၣ်နၢ်လၢ ဒိၣ်ထီလၢက မၤကဒီးလၢထံကီၢ်ပှၤကလုာ်အဂီၢ်သ့ၣ်တဖၣ်န့ၣ်ဒီး ကပာ်လုၢ်ပာ်ပှ့ၤ ဂီၤ အသးနီၤဒီးတၢ်အိၣ်မူဒီး ကွၢ်ထွဲဂီၤသး ဒီးကစၢ်ကွၢ်ထွဲဂီၤမး ယဆၢဆၢဝဲဘၣ်သ့သ့ယါလၢအဖုဝဲဒၣ်ဟါ. မ့မ့ၢ်ဒီး ဒ်နတဲန့ၣ်နီၤ ပှၤလၢအဒိကနၣ်တၢ်ဖိဒီးပဲာ်ထံနီၤဖးဝဲသ့တဖၣ်ဒီး ယဆိကမိၣ် တၢ်ကကဲထီၣ်တၢ်ဂံၢ်တၢ်ဘါလၢအဂီၢ် လၢတၢ်အိၣ်မူ တၢ်ပၢၢ်ဆၢအတၢ်လဲၤကျဲဆူညါအဂီၢ်လီၤ. ဒီးတၢ်သံကွၢ်ဆူအဂၤတမံၤန့ၣ်ဒီး အဲၣ်ဒိးသံကွၢ်နၤဒ်အံၤ, ဒီး နစံးဆၢယၤမ့ၢ်သ့ဒီးသ့, မ့ၢ်တသ့ခီဒုဒီး တဘၣ်တၢ်နီတမံၤဘၣ်နီၤ. ယအဲၣ်ဒိးသံကွၢ်နၤဘၣ်ဃးလၢ တၢ်သီၣ်တၢ်သဲ လၢတဲဝဲပသုးရိၣ်မဲခိၣ်ခံလၢအမ့ၢ် သုးခိၣ်ကျၢၢ်ခံဖုဘီန့ၣ် အဝဲအတၢ် န့ၢ်ဂၤ အဝဲန့ၢ်ဘၣ်ကျိၣ်ဘိၣ်စ့ဘိၣ်လၢသုးခိၣ်ကျၢၢ်ကၠီၣ်နံၣ်အအိၣ်န့ၣ်, ဒီးတၢ်လၢကျိၣ်ဘိၣ်စ့ဘိၣ်သ့ၣ်တဖၣ်န့ၣ် တဲဝဲတၢ်ဟဲခီဖျိဘၣ်ဒိအသးလၢ မ့ၢ်အီၣ်လဲၣ်ဧါလၢ တၢ်မနုၤဧါလၢ ဘၣ်ဃးလၢဒ်သိး NCA မနုၤနီၤ. အဃိန့ၣ်တၢ်ဂ့ၢ်တခါအံၤန့ၣ် နဆိကမိၣ်ဒီးနပဲာ်ထံနီၤဖးအီၤဒီး နအဲၣ်ဒိးတဲအါထီၣ် သ့အိၣ်တမံၤမံၤဧါ. ဒီးမ့မ့ၢ်တၢ်ဂ့ၢ်ခါဒ်တၢ် ဖုဘၣ်ပှၤသးပှၢ်သဲ နီၢ်ခရံာ်သးဒီးကမၤကနၣ်ထီၣ်ချံသီက့ၤ မ့ၢ်လၢက့လၢ အဟဲလၢပယီၤအိၣ်ခါန့ၣ် နဘၣ်ဟံးတခီ နီၢ်က့ ဒီးနဟံးနီၢ်က့ပှၤက့န့ၣ် တၢ်လၢပှၤသးပှၢ်တဲအီၤခရံာ်သးကနၣ်ချံသီက့ၤန့ၣ် အဃိသတးန့ၣ်ဒီး နအိၣ်ဒီးနမဲာ် နအိၣ်ဒီးနသးဒီး နကဘၣ်သ့ၣ်ညါက့ၤဧါဒီး နီၢ်က့တၢ်ခဲက့က့န့ၣ် ယအဲၣ်ဒိးတဲလၢ တခါလၢ ပမ့ၢ်မၤတၢ်လၢအထံအကီၢ်ပှၤကလုာ်အဂီၢ်ဒီးဟ့ၣ်လီၤ အလီၤသးလၢအထံအကီၢ်တီဒီးအထံအကီၢ် ခါန့ၣ်ဒ်ဆိကမိၣ်သးဒ်ပှၤမ့ၢ်ဟ့ၣ်နၤ ခါန့ၣ်နဘၣ်ဟံးနီၢ်က့ အဝဲန့ၣ်တၢ် ဘၣ်မနုၤအဃိလဲၣ် ပယီၤဒၣ် ပမ့ၢ်ကွၢ်ဟဲမၤမုၢ်ကျိၤဝဲၤကွာ် ဟဲမၤတၢ်လၢပှၤကညီတၢ်ပၢၢ်ဆၢကဝီၤလဲၤထီၣ်လဲၤထီ အိၣ်ဒီဒူၣ်လီၤန့ၣ်ခါန့ၣ် ယမ့ၢ်ယၤဒ် ယဆိကမိၣ်သးဒ်အဝဲန့ၣ် အတၢ်ကမၣ်တအိၣ်ဘၣ်. ဘၣ်မနုၤအဃိလဲၣ် ပမ့ၢ်ကွၢ်က့ၤခဲန့ၣ် တၢ်ဒုးတၢ်ယၤ လၢပပှၤကညီဟီၣ်ကဝီၤန့ၣ် အအိၣ်တၢ်လီၢ်ကိးတီၤဒဲးလီၤ. အအိၣ်တၢ်လီၢ်ကိးတီၤဒဲးဟီန့ၣ် ဘျီန့ၣ် ပပှၤကညီဒီးတမံၤဂီၢ်လၢ အစဲးယိာ်မတၤလၢကတ့ထီၣ်ကျိချံဝၣ်ချံ ကတ့ထီၣ်ကျိမတၤဒ်တၢ် တအိၣ်ဒံးဂီၢ်က့ၤဘၣ်. အဃိသတးန့ၣ်ဒီး တနံၤတနံၤဒီးပခးတၢ်ကိးမုၢ်နံၤ တနံၤတနံၤဒီးပကျိချံပခးဂီၢ်ကိးမုၢ်နံၤယါန့ၣ်ဒ် အဝဲန့ၣ်အကျိၤအကျဲဒ်ကဘၣ်ဟဲဂီၢ်ဒီး နခါဒ် ပမ့ၢ်တဲအါန့ၣ် အဝဲအအါလီၤ. နီၢ်က့န့ၣ် ပှၤလၢအဒိကနၣ်ပဲာ်ထံနီၤဖးတၢ်မ့ၢ်သ့သ့ၣ်တဖၣ်န့ၣ် အဝဲန့ၣ်ဒ် ပမၤဂီၢ်တၢ်ကန့ၣ်ဒီး ပကပှ့ၤဂီၢ်တၢ်လၢလၢဘၣ်ဒီး အဝဲန့ၣ်ဒ် တၢ်ဟဲန့ၣ်အကျိၤအကျဲဒ်ကဘၣ်အိၣ်ခူသူၣ်ဂီၢ်တဘိဘိယဲၢ်ဒီး မ့ၢ်တအိၣ်နီတဘိဘျီ အဝဲန့ၣ်ဒ်မၤပ့ၤဘၣ်ဆၣ်နာ်က့န့ၣ်န့ၣ် တမ့ၢ်လၢ ပမၤကျိၤကျဲလၢ ဒ်သိးပကမၤ ပကဟံးပှၤစ့ဒီး ပကဟဲက့ၤမၤဘံၣ်မၤဘၢက့ၤပပှၤကလုာ်ယါန့ၣ် တမ့ၢ် ပဟံးပှၤစ့ဒီး ပမၤန့ၢ် ပပှ့ၤတၢ်စုကဝဲၤမတၤဒီးလၢပကဆီၣ်ထွဲက့ၤပထံဖိကီၢ်ဖိကမျၢၢ်လၢကယူးတပှၤလၢအနံၣ် 60 70 ဒီး အဝဲသ့ၣ်ညါဒီးအဂံၢ်အဘါဒီး တအိၣ်က့ၤထံန့ၣ်ယံၤဘၣ်. ဘျီခံမံၤမံၤဒီး ပှၤကလုာ်ဒီးလီၤမုၢ်လီၤဖးလီၤပြံလီၤပှၢ်ထံဂုၤကီၢ်ဂၤသ့ၣ်တဖၣ် ဒီးလီၤထွဲဒီးလၢထံလီၢ်ကီၢ်ပူၤနာ်က့န့ၣ် အလီၤပြံလီၤပှၢ်ဒီးလီၤထွဲလီၤ. အဃိသတးန့ၣ်ဒီး ယဆိကမိၣ်သးလၢ အဝဲန့ၣ်ဒ် ဒ်သိးဒၣ်လၢတၢ်ပဲာ်ထံနီၤဖးအဖီခိၣ်လၢတၢ်ဟ့ၣ်တၢ်နီၤတဂၤ တၢ်ထံၣ်တၢ်ဆိကမိၣ် ဒ်အဝဲန့ၣ်ဒ်ဆိကမိၣ်သးဟ့ၣ်ထီၣ်ဝဲသ့ကိးဂၤဒဲးလီၤ. နာ်က့န့ၣ် ပဘၣ်သ့ၣ်ညါတခါလၢ အဝဲန့ၣ်န့ၣ် ကျိချံဝၣ်ချံဒီး ပဘၣ်ကတီၤဂီၢ်သးက့ၤဒီး ခံမံၤတမံၤန့ၣ်ဒီး ပကဘၣ်ပှ့ၤ ဒီးခဲန့ၣ်ဒီးကျိ ပအိၣ်ဂီၢ်လၢညါဒၣ် အ့ရၣ်ချံမးတဖျၢၣ် 26 ဘး အ့ၣ်ခ့ၣ်ချံ 28 ဘးလၢ တဘျီညါနၢ်ပှ့ၤပူၤလၢ အဃိသတးန့ၣ် နတၢ်ဟဲနုာ်အကျိၤအကျဲမ့ၢ်တအိၣ်ဝဲခူသူၣ်ခူလံာ်နီတပူၤဘၣ် အဝဲန့ၣ်ဒ်ဒီး နမၤတပ့ၤယံၤဘၣ် အဝဲန့ၣ်ဒ် ယဆိကမိၣ်သးခိၣ်နၢ်သ့ၣ်တဖၣ်န့ၣ်ဒ် အမၤနီၣ်က့ၤန့ၣ်အဂ့ၢ်န့ၣ် ယဆိကမိၣ်သးန့ၣ် တၢ်ခူသူၣ်ခူလံာ်ဒ်အိၣ်ဒီဒူၣ်လီၤ မုၢ်ဂၤပတဲတသ့အီၤမး တၢ်ခူသူၣ်ခူလံာ်လၢဟဲနုာ်အကျိၤအကျဲန့ၣ် အိၣ်ဒီဒူၣ်လီၤဒီး ဒ်သိးဖု ဖု Johnny နီၣ်က့ၤဒီးတဘျီခီဒီးတၢ်န့ၣ်ခါဒ် ပှၤသးပှၢ်လီၤန့ၣ် တဲတၢ်အိၣ်မီၢ်ခိၣ်မီၢ်ပၠးလီၤ အဝဲခိၣ်က့ဘၢဘၣ်လီၤ ဘၣ်ဆၣ်သနာ်က့ လၢတၢ်ခူသူၣ်ခူလံာ်လၢပှၤတတဲပှၤတသ့ၣ်ညါထွဲအီၤန့ၣ်ဒ် အဝဲန့ၣ်ဆိကမိၣ်သးကအိၣ်က့ၤလီၤမးဒီးဒီးထဲလၢ ကဖံးတကိးမၤတကိးက့ၤလီၤဒီး တၢ်ဝဲဒၣ်ကဲနီၣ်ဂံၢ်တၢနီၣ်ဂံၢ်ခံလီၤဒီးနီၤ နီၣ်ဂံၢ်တၢနီၣ်ဂံၢ်ခံအက့ၤဒၣ် နီၣ်ဂံၢ်န့ၣ် အဝဲအဘူးသးလီၤမး အဘူးသးအဃိသတးန့ၣ်ဒီး မ့ၢ်တဖျါနီၣ်ဂံၢ်လၢတၢ်ကစံးကစီၣ် ဒိၣ်ဒိၣ်မုၢ်မုၢ်နီၣ်ဂံၢ်န့ၣ် ဆိကမိၣ်သးလၢတၢ်ခူသူၣ်ခူလံာ်အပူၤန့ၣ်ဒ် အဝဲန့ၣ်ဒ် ကအိၣ်နီၣ်ဂံၢ်တမ့ၢ်လၢကမၤအၢမၤသီဒ်သိး ပမ့ၢ်တဲအဘူးတၢ်န့ၣ်ဒ်သိး လဲၤထီၣ်လၢ သုးက့ယဲၢ်လၢနပၤလဲၤထီၣ်လၢ အဝဲသုးက့ခံသုးက့ အဝဲတၢ်ပာ်န့ၢ်အီၤဒ် ပကတဲလိၤလိၤန့ၣ် ပှၤပပှၤကလုာ်ငါ အတဘံဘူဒ်သိးလၢသုးက့ဃုဘၣ်ဘၣ်. မ့ၢ်လၢသုးက့ဃုဘၣ် အဖုအါလီၤန့ၣ် အဝဲမၤသး ဒ်သိးဘံဘူတစဲးဖိ မ့ၢ်လၢသုးက့ယဲၢ်လၢလၢပၤန့ၣ် မ့ၢ်ဟဲထီၣ်န့ၣ် BGF လၢ BGF လီၤ မ့ၢ်ပယီၤဒီးပယီၤလီၤ အဝဲအိၣ်လီၤတၢ်ခံခါန့ၣ်လီၤ နဘၣ်ခးဘျီ အဝဲန့ၣ်န့ၣ် BGF န့ၣ် ပမ့ၢ်တဲပှၤကညီဖိကဒဲကဒဲခးလိာ်သးတဂ့ၤ, ခးလိာ်သးတဂ့ၤ, မၤမၤသီလိာ်သးတဂ့ၤ, အဝဲန့ၣ်ဒၣ်ပအိၣ်လၢပဟီၣ်ကဝီၤန့ၣ် ဖုဘီကၠီၣ်လၢ နမ့ၢ်နၢ်ပၢၢ် BGF ဒူၣ်န့ၣ် မ့ၢ်ဒၣ်နၢ်ပၢၢ်ဒုၣ်ဒါတပၤဝဲန့ၣ်ဒၣ်ဝဲဘၣ်တၢ်ဖီၣ်အပျံၤလၢပယီၤဒီးဘၣ်တၢ် အမၤပယီၤအတၢ်မၤ, နမ့ၢ်နၢ်ပၢၢ်အီၤန့ၣ်န့ၣ် အဝဲန့ၣ်နၢ်ပၢၢ်န့ၣ်ဒုၣ်ဒါလီၤ အဝဲန့ၣ်န့ၣ်ဝံၤလီၤ. အဃိသတးန့ၣ် အလီၢ်လၢပကဘၣ်မၤန့ၣ် ပကဘၣ်မၤလီၤ အဝဲန့ၣ်န့ၣ် ပျီပျီဖိလီၤ အဝဲန့ၣ်ဒ် ယဆိကမိၣ်သးလၢပှၤဒိကနၣ်တၢ်ဖိဒီးပှၤပဲာ်ထံနီၤဖး ပှၤဟ့ၣ်တၢ်တၢ်ထံၣ်သးတဖၣ် ကဆိကမိၣ်ဝဲကပဲာ်ထံနီၤဖးဘၣ်လၢဖုဘီကၠီၣ်တဃ့ ကျိၣ်ဃ့စ့လၢထံချၢကီၢ်ချၢနီတဘျီဘၣ် ဒီးတဘိးဘၣ်သ့ၣ်ညါလၢလိၣ်တၢ်မၤစၢၤလၢလၢဘၣ်တတဲနီတဘျီဘၣ် ဒီးလၢထံဖိကီၢ်ဖိကမျၢၢ် ဘၣ်ဃ့ၢ်မှံဟးဖျိးဟံးဘံဘ့ၣ်ဟံးသးဒီးတမၤက့ၤဘၣ် အဝဲတတဲဘၣ် ဘၣ်ဆၣ်က့လၢ အကဆူးတဲဒ်ပှၤမၤစၢၤဒ်အိၣ်မးအိၣ်ဒီဒူၣ်လီၤ အဝဲန့ၣ်န့ၣ် ပကတဲဒၣ်တၢ်လၢ အဝဲန့ၣ်န့ၣ် ယဆိကမိၣ်သးလၢခိၣ်နၢ်မၤတၢ်ခဲလၢာ်နီၣ်ဂံၢ်န့ၣ် တမ့ၢ်လၢအကတဲ အကတဲဘၣ် အမ့ၢ်တဲဘျီန့ၣ် အဝဲဒ်သိးဒီးပအိၣ်ဒီးပခံဘျီန့ၣ်ဒီး ပယလၢပယီၤသ့မတၤကသ့ၣ်ညါအါဘျီန့ၣ် ပပှၤကလုာ်အတၢ်ဂံၢ်စၢ်ဘါစၢ်ဂံၢ်ဆူၣ်ဘါဆူၣ်န့ၣ် ပယီၤမ့ၢ်သ့ၣ်ညါထွဲအါအါဘျီန့ၣ် အဝဲန့ၣ်န့ၣ် ပမၤက့ၤအီၤကီလီၤမး အဝဲန့ၣ် ယဆိကမိၣ်သးလၢ ယတဲသ့ဒၣ်ပှဲၤလီၤနီၣ်ဂံၢ် ယဆိကမိၣ်သးလၢပှၤလၢအဒိကနၣ်တၢ် ဒီးပဲာ်ထံနီၤဖးန့ၣ် အဝဲန့ၣ်ဆိကမိၣ်ဝဲဘၣ်လီၤမး ဆိကမိၣ်ဝဲမ့ၢ်တဘၣ်ကျါဒီး အဝဲန့ၣ်ဒ် ပမၤက့ၤအီၤတဘၣ်က့ၤဘၣ် အဝဲန့ၣ်ယတဲသ့ဒၣ်ပှဲၤလီၤမး မ့မ့ၢ် ဒီးတၢ်ဘျုးဒိၣ်မးလီၤ ဒီးတၢ်ဆၢအဂၤတမံၤန့ၣ် ယကသံကွၢ်နၤတဂီၤအံၤန့ၣ် တနံၤအံၤတကတီၢ်န့ၣ် အဲၣ်ဒိးသံကွၢ်နၤ တၢ်သံကွၢ်သၢဖျၢၣ်ဖိဃုာ်ဒီးအကတၢၢ်တဖျၢၣ်လီၤနီၤ. အဝဲန့ၣ် မဟါတနံၤန့ၣ်ဒီး ယကွၢ်လီၤဘၣ်ကဒီးဖိပူၤဒီးယထံၣ်ဘၣ်လၢ အဝဲမ့ၢ်သူၣ်ဒူသုးဖိတဂၤမ့ၢ်ခိၣ်နၢ်လံဧါ ခီန့ၣ်ဒီး ယကွၢ်လၢ တၢ်ပီးတၢ်လီ အကူအကၤ ခီန့ၣ်ဒီးတလီၤတံၢ်ဒိၣ်ဒိၣ်ဘၣ်. အဝဲဘၣ်ဃးတဲဝဲလၢတဲ ပကတဲလီၤဖုၣ်ကိာ်ဖိလီၤ ပမ့ၢ်တဲလၢခီၣ်ထံးဒီး ထီမကၠၣ်ဒံးအဝဲတၢ်စံးတၢ်ကတိၤန့ၣ် တဲဝဲဒၣ်လၢမ့မ့ၢ်လၢ သးဝဲဒုးသးကဟဲက့ၤနီၤ သးကမၤသကိးဒၣ်ဒီး KTLA ဒုး သးတဆိကမိၣ်ဘၣ်, သးတမံမီၢ်နီတဘျီဘၣ်. အဃိန့ၣ်ဒီး ကဲတၢ်သးအုးတခါ ပပှၤကလုာ်ပှၤကညီဒီး ပစံးမ့ၢ် ပတြီဆၢပဒုၣ်ပဒါ ဒီးပမ့ၢ်မၤသကိးတၢ်ဒီး ပမ့ၢ်တဲနာ်က့လၢပလီၤမုၢ်လီၤဖးဒီး ပဆိကမိၣ် ပမ့ၢ်မၤလၢတၢ်နၢ်ပၢၢ်ဒီး KTLA ဒီး KNLA ဒီး မ့ၢ်မၤသကိးဒံးအီၤတၢ်ဒုးဒီး ပဆိကမိၣ်ဒုး ကဂ့ၤ, ပမ့ၢ်ကွၢ်က့ၤလၢ ပသူၣ်ဒူဖိတဂၤတဲတၢ်ဒုးဒီး ပလီၤဘၣ်ဒိသူၣ်ဘၣ်ဒိသးကီက့ၤ. အဃိန့ၣ် ပပှၤကလုာ်တခါအံၤန့ၣ် နဆိကမိၣ်မ့ၢ် ဆံးယံာ်မး လီၤလီၤဆီဆီ ပပှၤကလုာ်ပခိၣ်ပနၢ်တနီၤနီၤ ဒီးသုးဖိသံၣ်ဖိတနီၤန့ၣ်မ့ၢ် ဆံးယံာ်မး မုၢ်နံၤတၢ်ဆၢကတီၢ် နဆံးယံာ်မးလၢ ကထံၣ်န့ၢ်က့ၤ တၢ်ဘျုးတၢ်ဖှိၣ် တၢ်အဲၣ်တၢ်ကွံ တၢ်သးတဖျၢၣ်ဃီ လၢကဖီၣ်လိာ်စုမၤသကိးက့ၤတၢ် လၢတၢ်သးတဖျၢၣ်ဃီ ဒီးကဒုးတြီဆၢက့ၤ အဒုၣ်အဒါလၢအမ့ၢ် သုးမီၤစိရိၤတကဖုန့ၣ်န့ၣ် မ့ၢ် နထံၣ်ကၠိဒံးကီးဧါ လၢတၢ်ဃူတၢ်ဖိး ကအိၣ်ထီၣ်က့ၤအဂီၢ်န့ၣ် နထံၣ်ကၠိကီးမ့ၢ် အဘူးလီၤ မ့ၢ်အကယံၤထီၣ် မ့ၢ်အသးတအိၣ်လၢၤဘၣ် မ့ၢ်အသးအိၣ်ဒံးကီးမုၢ်တနံၤနံၤတကတီၢ်တီၢ်ဒံးဧါ. မ့ၢ် ဖဲတဟါဒ် ယနီၢ်က့န့ၣ် ယဆိကမိၣ်သးမး ပှၤသးပှၢ်တဲတၢ်အကီန့ၣ်န့ၣ် မ့ၢ်မၤညီန့ၣ်ညီလီၤ, တၢ်ညီန့ၣ်မ့ၢ်မၤကီန့ၣ်အကီလီၤ. အဃိသတးန့ၣ် ဘၣ်ဃးတၢ်သံကွၢ်တထံၣ်အံၤဒ် အဝဲန့ၣ်ဒ် ပမ့ၢ်ဆိကမိၣ်လၢပတၢ်ဆိကမိၣ်န့ၣ် အဖးကီညါ လၢပပှၤကလုာ်ကအိၣ်ဃူအိၣ်ဖိးက့ၤ ကနံၣ်ကသ့အဂီၢ်န့ၣ် အဝဲန့ၣ်ဒ်အဖးကီ, နာ်က့န့ၣ် ယမ့ၢ်ကွၢ်ထံန့ၣ် အတမ့ၢ်ပှၤလၢအဖိဒံဖိသၣ် ဒ်သိးသုးဖိတရၣ်ဖိခံပျ့သၢပျ့ဆၣ်ဖျၢၣ် တၢ်ကျါန့ၣ်န့ၣ် အဝဲကဲဒၣ် ပကတဲလၢအဒိန့ၣ် အဒူၣ်အထၢအါဘျီန့ၣ်န့ၣ် နမ့ၢ်တဲဆါ ယသံၣ်ခိၣ်ကျၢၢ်လီၤ, ယတဲဒၣ်လၢတဖီလာ်ကဲလီၤ, လၢနဂၤနမ့ၢ်တဲဆါ ယသံၣ်ခိၣ်ကျၢၢ် ယတဲ ထဲန့ၣ်န့ၣ် KTLA အခိၣ်ကျၢၢ်, DKBA အခိၣ်ကျၢၢ်ဧါ, KNU အခိၣ်ကျၢၢ်ဧါ, အဝဲဟုမ့ၢ် BGF အခိၣ်ကျၢၢ်ဧါ, တၢ်ခိၣ်ကျၢၢ်သ့ၣ်တဖၣ်န့ၣ် အသးမ့ၢ်အိၣ်တဖျၢၣ်ဃီန့ၣ် အတကီဘၣ်. တၢ်လၢပသးပှၢ်တဲတၢ်လၢ လူၢ်ခံမ့ၢ်ဂ့ၤ တၢ်မုာ်တၢ်ဘိတခါဂ့ၤတခါဂ့ၤမ့ၢ်ဂ့ၤ နမ့ၢ်လဲၤဒ့အလၢအကၠိန့ၣ် နဒ့လံာ်လံာ်အပြၢဂ့ၤ, နဒ့လံာ်လံာ်အပြၢဂ့ၤ, နဒ့တူၢ်လၢအကၠိလီၤ အဝဲဟဲအါရၢၢ်, နာ်က့နကျီဃီလၢခီၣ်ထံးထီၣ်န့ၣ် နယူၢ်ဃီလီၤန့ၣ် အိၣ်လၢမုၢ်ထီၣ်မုၢ်နံၤလၢတခူၣ်လၢ်ဃာ်ကျါ ဟိးထီၣ်ဟဲက့ၤ ဖိးလၢာ်လီၤအဝဲန့ၣ်န့ၣ်, ဘၣ်ဆၣ်သနာ်က့ခဲန့ၣ်န့ၣ် ပပှၤကလုာ်အံၤန့ၣ် ပမ့ၢ်တဲတၢ်ကတိၤလဲၣ်န့ၣ် ခဲန့ၣ်န့ၣ် အဖိအလံၤလၢတၢ်ကၠိသ့ၣ် အကဲသိးဘၣ်ဒ့ဝဲ, နၤဒ့ယၤဒ့ နၤဒ့ယၤဒ့ဘျီ အဝဲပြၢရူၢ်လီၤ. အဝဲန့ၣ်ဘျီလီၤပြံလီၤပြၢအါရူၢ်, တဲဒိတၢ်ခိၣ်ကျၢၢ်ကျါန့ၣ် မ့ၢ်ပာ်ဃူပာ်ဖိးလီၤ, နဖံးသးခီၣ်ထံး နယူၢ်ဃီသးခဲန့ၣ်မး, အတဟဲက့ၤအိၣ်ဖှိၣ်ဒီးညီဝဲလဲၣ် အဝဲန့ၣ်န့ၣ်, အန့ၣ်န့ၣ် နမ့ၢ်တဲတဘျီဃီလၢ ပပှၤကလုာ်န့ၣ် မ့ၢ်အိၣ်ဃူအိၣ်ဖိး ယၤယမ့ၢ်ပှၤကညီလီၤ ယၤယမ့ၢ်ပှၤကညီလီၤန့ၣ်န့ၣ် အဝဲန့ၣ်န့ၣ် နမ့ၢ်အိၣ်ဃူအိၣ်ဖိးန့ၣ် ပယီၤခဲန့ၣ်န့ၣ် အဂံၢ်အဘါဖးစၢ်ညါ, အဂံၢ်အဘါဖးစၢ်နာ်က့န့ၣ် တဘၣ်ဆိကမိၣ်ဆံးအီၤဒံးအီၤတဂ့ၤနီၤ. အဝဲန့ၣ် ပမ့ၢ်ဘၣ်ကွၢ်က့ၤလၢပပှၤကညီတၢ်ဒုးလၢအပူၤကွံာ်န့ၣ် ကန့ၢ်ဝဲန့ၣ်အိၣ်တ့ၢ်က့ၤ တကဲဖိလီၤ. ဘၣ်ဆၣ်သနာ်က့န့ၣ် လၢခံန့ၣ် ပယီၤတဒဲးတထံၣ်န့ၣ် ပှၤကညီသံသံသံတၢ်တုၤလၢဃိၣ်လိာ်န့ၣ် တုၤလၢသူမှဲန့ၣ် တုၤလၢကစၢၢ်ကလိသံလီၤက့ၤသး သူကစၢၢ်ကလိ သူတၢ်လုၢ်တၢ်ဒီ အဝဲန့ၣ်န့ၣ် ခီဖျိသးလၢတၢ်အဲၣ်တၢ်ကွံတၢ်ဃူတၢ်ဖိးတအိၣ်ဘၣ်အဃိသတးန့ၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်မၤလိဖးဒိၣ်တခါလၢပပှၤကလုာ်အတၢ်လဲၤဆူမဲာ်ညါအဂီၢ် ကဘၣ်မၤလိန့ၢ်တၢ်အီၤ, ယဒုးတၢ်တနၢၤဘၣ် အိၣ်တ့ၢ်တကဲဖိလီၤတနၢၤဘၣ် အန့ၣ်ဘၣ်မနုၤအဃိလဲၣ်. ပမ့ၢ်ဘၣ်ကွၢ်ခဲန့ၣ်န့ၣ် ပတဲလီၤ ပယီၤန့ၣ်အဂံၢ်စၢ်လံ ပယီၤန့ၣ်အဂံၢ်စၢ်လံ, ခိၣ်နၢ်တနီၤန့ၣ်တဲဝဲဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပယီၤအဂံၢ်စၢ်ပသ့ၣ်ညါလံ နာ်က့န့ၣ် ပတၢ်အဲၣ်တၢ်ကွံ ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ်န့ၣ် ပယီၤဂဲၤဆၢထၢၣ်မ့ၢ်နံၤကဒီးန့ၣ် ပကနၣ်န့ၢ်ကဒီးအလီၢ်ဒံး. အဝဲန့ၣ်န့ၣ် ပကဘၣ်ဆိကမိၣ် နာ်က့န့ၣ်န့ၣ် ပမ့ၢ်ပာ်လီၤသးလၢ ယၤယကဲသုးခိၣ်ကျၢၢ်လီၤ နၤနကဲသုးခိၣ်န့ၣ် ပမ့ၢ် ယၤတဖျၢၣ်မ့ၢ်အိၣ်မ့ၢ်ဒိးသိလၢပပူၤဘၣ်န့ၣ် အဝဲန့ၣ်န့ၣ် အဝဲန့ၣ်န့ၣ် အိၣ်ဒၣ်လၢဖိလံၤသ့ၣ်တဖၣ်န့ၣ် နၤတဲယၤတဲ နၤတဲယၤတဲ နၤအံၤလၢ ဃ့ဘိၣ်သးဟဲကလီလၢ ကစၢ်မီၣ်ဟဲကလီ မ့မ့ၢ်ပိာ်ခွါလၢ နၤတဲယၤတဲ နာ်က့န့ၣ် အဘျုးအိၣ်အဘျုးအိၣ်နီတမံၤဘၣ်. အဃိသတးန့ၣ် ယအဲၣ်ဒိးတဲလၢအဂ့ၤဒိၣ်ကတၢၢ်န့ၣ် လူၤခံမံၤအထံလူၤမံၤန့ၣ် လၢအခီၣ်ထံးန့ၣ် ယူၢ်ဃီလၢအခီၣ်ထံးဘျီဃီန့ၣ် နမ့ၢ်ယူၢ်လၢအစိၤန့ၣ် အါအါမတၤလီၤ မၤလၢအစိၤတဂ့ၤ, နမၤဃီလၢအခီၣ်ထံးဘျီဃီန့ၣ် နယူၢ်ဃီဘျီဃီန့ၣ် အဝဲန့ၣ်န့ၣ် အတဟဲက့ၤဖိးဘၣ် အကလဲၤစံၣ်ဘၣ်လဲၣ်. အကျိၤအကျဲ နကအိၣ်လီၤ နခီၣ်ထံးတဘိအံၤလီၤ. အဃိသတးဒ်န့ၣ်အသိးန့ၣ် ပပှၤကလုာ်န့ၣ် အရ့ဒိၣ်ကတၢၢ် အမုၢ်ကျၢၢ်ဖးဒိၣ်ကျါန့ၣ်လီၤ. မ့ၢ်ဘၣ်လိာ်သးန့ၣ်န့ၣ် မ့ၢ်နဖိလံၤလၢထံချၢကီၢ်ချၢမ့ၢ်ဂ့ၤလၢ အဟးတဲလၢဃိၣ်လၢ်ဃာ်ကျါ အပျဲၢ်အမဲာ်ဘူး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 လၢထံဖိကီၢ်ဖိကျါ ဘိၣ်ဘံအမဲာ် ဃ့ဘိၣ်တၢ် မၤဂီၤဒီး ကျိအဝၤ နၤတဲယၤတဲအဘျုးအိၣ်နီတမံၤဘၣ်. အဝဲန့ၣ်အိၣ်လၢတဲယၤန့ၣ်လီၤကတၢၢ်နီတမံၤ. ယအဲၣ်ဒိးတဲလီၤလၢ အရ့ဒိၣ်ကတၢၢ်န့ၣ်မ့ၢ် ပပှၤကလုာ်မ့ၢ်အိၣ်ဃူအိၣ်ဖိးန့ၣ် အဝဲန့ၣ်ဒ်တၢ်ပၢၢ်ဆၢဒ် အကဘၣ်နံၤ ဖဲအကဘၣ်နံၤ အတနံၤဘၣ်တသ့အကဘၣ်နံၤ. ဘၣ်ဆၣ်သနာ်က့န့ၣ် ပမ့ၢ်တဃူတဖိးဘၣ်န့ၣ် တၢ်ပၢၢ်ဆၢန့ၣ် ပမ့ၢ်တဲလၢ အတနံၤလၢၤဘၣ်န့ၣ် ပတဲသ့လီၤ. ပပှၤကညီမ့ၢ်တဃူဘၣ်န့ၣ် တၢ်ပၢၢ်ဆၢန့ၣ်အတနံၤဘၣ်. ပပှၤကညီမ့ၢ်ဃူအီၤန့ၣ်န့ၣ် အဝဲန့ၣ်န့ၣ် တၢ်ပၢၢ်ဆၢကနံၤလီၤ. အဝဲန့ၣ်န့ၣ် ဒိးသန့ၤအသးလၢပပှၤကလုာ် ကအိၣ်ဃူအိၣ်ဖိး, ပပှၤကလုာ်မ့ၢ်အိၣ်ဃူအိၣ်ဖိးဒ်သိးတနံၤညါအံၤဒီး ခဲမုၢ်ဆ့ၣ်ဒီး ပပာ်ဖျါပနီၣ်တယၢ်မတၤ ပှၤကညီကီၢ်နံၤလံပကိာ်ဘူးလီၤ. ဘျီဒီး ပမ့ၢ် တအိၣ်ဃူအိၣ်ဖိးဒ်ဆူမဲာ်ညါနံၣ်ဘၣ်ဒ် 200 300 ဘျၢဖိကၠိလံၤ အတညီဘၣ်, နခါဒ်ယဲယထံၣ်ကၠိဘၣ်ကဲလၢ အတညီဘၣ်. ဘၣ်မနုၤအဃိလဲၣ် တၢ်ကွံန့ၣ်မ့ၢ်တအိၣ်ဘၣ်န့ၣ်န့ၣ် အဝဲန့ၣ်န့ၣ် ပလဲၤအီၤတန့ၢ်လၢၤဘၣ်. ဘၣ်မနုၤအဃိလဲၣ်န့ၣ် ခဲအံၤန့ၣ် ပပှၤကညီန့ၣ် နၤအိၣ်ဒၣ် နၤတဲယၤတဲ နၤပဲာ်ထံနီၤဖး ယၤပဲာ်ထံနီၤဖးလၢအဃိသတးန့ၣ်ဒီး ယဆိကမိၣ်သးလၢပှၤလၢအပဲာ်ထံနီၤဖးဒီးမ့ၢ်ဂ့ၤ ဒီးပှၤလၢဟးတဲလၢသုးခိၣ်သုးဝဲၤခီၣ်ထံးမ့ၢ်ဂ့ၤ ဒီးလၢ အဝဲတဲဒၣ်တၢ်သ့ၣ်တဖၣ်န့ၣ် ယဆိကမိၣ်သးတမ့ၢ်အရ့ဒိၣ်မး, အရ့ဒိၣ်လၢပကဘၣ် ပခိၣ်ပနၢ်လၢအဒိၣ်ထီသ့ၣ်တဖၣ်ကဘၣ် မၤက့ၤလၢတၢ်အဲၣ်တၢ်ကွံန့ၣ်န့ၣ် ယဆိကမိၣ်သးဒ်ပထံပကီၢ်ဒုး အဝဲန့ၣ်န့ၣ် အတယံာ်ဘၣ်. အဝဲန့ၣ်န့ၣ် လိၣ်ဒိးသန့ၤအသးလၢပနီၢ်ကစၢ် ပမ့ၢ်သ့ၣ်ယံာ်အီၤဒီးကယံာ်ဝဲန့ၣ်, ပမ့ၢ်တသ့ၣ်ယံာ်အီၤဘၣ်ဒီး အဝဲန့ၣ်န့ၣ်ကဘူးဝဲန့ၣ်, အဝဲန့ၣ်န့ၣ်ကျဲအိၣ်ဒၣ်ကန့ၣ်လီၤမး ယဲယတဲဘၣ်ဒၣ်ပှဲၤလီၤမးဖုပူၤ. မ့မ့ၢ် နမ့ၢ်ကန့ၣ်အီၤဒီး ခီဖျိလၢပတၢ်ဆၢကတီၢ်လၢာ်လံအဃိဒီး တၢ်ဘျုးဖးဒိၣ်လီၤနီၤ. မ့ၢ်တၢ်ဘျုးဖးဒိၣ် ဆိၣ်ချ့အိၣ်သူလီၤသဲးနီၤ ဖျိဖိသီဖိသဲး.